ကဲဒိပယီၤစခါလီၤတဲာ် မ့ၢ်လဲၣ်, ဖျိကလး, ဖျိကလးတၢ်ဖဲ စိၤလီၤဘၣ်ဝဲတဂ့ၤနီတဘ့ၣ်လၢၤဘၣ်, ဖျိလၢကၠီ တၢ်ပာ်ဖဲဖးန့ၣ် အသံတ့ၢ်ဖဲန့ၣ်တဂၤ ပှၤဒွဲၣ်နၢအုၣ်ကလးခါ မ့ၢ်တမုာ်နီတဂ့ၤဘၣ်, တၢ်တဂၤခးကွၢ်ထၢကျိချံဘ့ၣ်အိၣ်လီၤတဃၣ်, ကျိချံဘ့ၣ်အိၣ်လဲၤလိခးလဲၤကူၣ်လီၤဝဲ, အသုးဖိလူၤကွၢ်က့ၤတၢ်ပီးတၢ်လီ, ပျၢ်သံပျၢ်သၣ် တၢ်တခါအံၤ ပျူဟာမူလီၢ်, ပျူဟာမူအိၣ်လီၢ်မး အံၤပှၤသ့မံလဲၤကၠီ, အဝဲညၣ်ဃ့, တၢ်ပာ်န့ၣ်ပှၤဒွဲၣ်ပယီၤလီၢ်, ဒွဲၣ်တစှၤဂၤဘၣ် ပှၤတံၢ်ဖိပှၤဒွဲၣ်ဖဲန့ၣ်, ဖိပာ်လီၤပှီၤလီၤကၠီလံ, ပျူဟာကုန်း,